Hello ပှၤကိးဂၤဒဲး, တဂီၤညါအံၤန့ၣ် ကဒိးပၠးန့ၢ်သုနီၤ. တဂီၤညါအံၤဟီဒုး ပကူးဘုလၢပျီပူၤတကပၤမ့ၢ်နီၤ. ပကူးဘုလၢပျီပူၤတကပၤအဃိသတးန့ၣ် ကဒိးပၠးန့ၢ်သုနီၤ. အဖိသၣ်န့ၣ် တနံၤညါအံၤန့ၣ် ဟဲကူးစၢၤဝဲဒၣ်ပဘုမ့ၢ်နီၤ. ဟဲကူးစၢၤဝဲဒၣ်ပဘုအဃိသတးန့ၣ် ဒိးပၠးန့ၢ်သု. အဝဲအိၣ်သ့ၣ်အိၣ်လၢတဖီလာ်တပၤ, အိၣ်လၢတဖီလာ်တပၤအဃိသတးန့ၣ် ကဒိးပၠးန့ၢ်သုမ့ၢ်နီၤ. အဝဲသ့ၣ်အိၣ်လၢန့ၣ်တခီပၤ, ဒီးအိၣ်လၢန့ၣ်တပၤဝဲန့ၣ် အဖျါယံၤမ့ၢ်နီၤ. ဒိးပၠးန့ၢ်သုလၢပအိၣ်လၢပျီပူၤမ့ၢ်နီၤ. အဝဲန့ၣ်ပသူၣ်အီၤဝဲဒၣ် လူၤခံသးဒီးအဝဲသ့ၣ်သးပသ့နီၤ. ဒီးသုမ့ၢ်အဲၣ်ဒိးအီၣ်ဒီး ဟဲဟးသကိးပှၤလၢ ခဲအံၤမ့ၢ်နီၤ. ပကဒုးဝံၤဒီးအီၣ်သု တဂၤတဖျၢၣ် တဂၤတဖျၢၣ်အံၤန့ၣ် သးဒိၣ်ဂၤ နကၠီတဂၤမၤတန့ၢ်ဘၣ်. လူၤခံသးခါအံၤ ပှၤမၤန့ၢ်ဝဲထွဲန့ၣ်တ လူၤခံသးတဖျၢၣ်ဒိၣ်တဖျၢၣ်ဒိၣ်ဝဲ သုမ့ၢ်အဲၣ်ဒိးအီၣ်ဒီးဟဲဟးသကိးယၤ ယကဒုးအီၣ်သုမ့ၢ်နီၤ. ဒီးဝဲန့ၣ်သးဃိးဒီး ဒ်ကီၤလါအသး အဘျီဒုးပၠးန့ၢ်သု ပသူၣ်အီၤန့ၣ် အဝဲန့ၣ် ပမၤန့ၢ်အီၤဖးလဲၢ်ကံယါအံၤမ့ၢ်နီၤ. မၤန့ၢ်ဖးလဲၢ်ကံယါအံၤဘျီဒုးန့ၣ် အဝဲသးလီၤတတိၤတတိၤဒီး ဖီခိၣ်တၢ်ဖီလာ်ဒုးသးစှၤတစဲးဖိမ့ၢ်နီၤ. နာ်က့အဒုးတၢ်ဖီခိၣ်အဝဲသးအါတစဲး ပၠးန့ၢ်သုမ့ၢ်နီၤ. တဖျၢၣ်တဖျၢၣ်န့ၣ် တဖျၢၣ်ဒိၣ်တဖျၢၣ်ဒိၣ် ဒိၣ်တဖျၢၣ်ဒိၣ် ပၠးန့ၢ်သုဒီးဟဲ လူၤခံသးခါအံၤ သးဖးရၤညါယံၤနီၤ. အဃိသတးန့ၣ် ယကွဲမုာ်သုမ့ၢ်နီၤ. သုမ့ၢ်အဲၣ်ဒိးအီၣ်ဝဲဒၣ်လူၤခံသး အဝ့ၢ် ဒီးအဒိဘျဲန့ၣ် ဟဲဟးသကိးယၤလၢခဲအံၤမ့ၢ်နီၤ. ဒီးပသူၣ်အီၤဃုာ်ဒီးသယီ သအ့ ပသူၣ်အီၤဝဲဒၣ် လူၤခံသးတမုာ်ဒ်ဆိကမိၣ်အသးဝဲဒၣ် ကပၤကးဝဲန့ၣ် အိၣ်ဝဲဒၣ် 40 ဒီး 50 ညါမ့ၢ်နီၤ. အသးန့ၣ်နီၤ. အဃိသတးန့ၣ် သုမ့ၢ်အဲၣ်ဒိးအီၣ် လူၤခံသးဒီးဟဲဟးသကိးဝဲယဲ ဒီးအဝဲန့ၣ် တၢ်ဆံၣ်တထူၣ်ဒ်န့ၣ် နာ်က့အဝဲအသးလၢတၢ်ကိၢ်ခါမ့ၢ်နီၤ. ဒီးလူၤခံသး လူၤခံဒီးန့ၣ်နီၤ သုမ့ၢ်အဲၣ်ဒိးအီၣ် ဟဲဟးသကိးယၤ ဒ်မုၢ် ဒ်ကီၤလါအသးမ့ၢ်နီၤ. ဒီးယပၠးန့ၢ်သု အသီတခါမ့ၢ်နီၤ. အသီတခါလၢပဟံၣ်မဲာ်ညါန့ၣ် အဝဲန့ၣ်ပသူၣ်ဝဲဒၣ်ဒီး အန့ၣ် နီၢ်ခွဲန့ၣ်နီၤ. ပတသူၣ်ဝဲဒၣ်ခါယကစၢ်ဟဲမဲာ်လီၤလီၤ နာ်က့ ပကတီၤမ့ၢ်နီၤ. နီၢ်ခွဲအံၤန့ၣ် အဝဲပှၤဘၣ်ခွဲလၢဟံၣ်ခီၣ်ထံးမ့ၢ် မ့ၢ်ပှၤဘၣ်န့ၣ်ဘၣ်ခွဲဟံၣ်ခီၣ်ထံး အိၣ်ညါတခိၣ်တခိၣ် အိၣ်ညါတခိၣ်တခိၣ် မ့ၢ်ပှၤဘၣ်ဒီးပကကျီလီၤ. ဒီးသူၣ်အီၤဒီးတကွံ ဒီးသယီ အဝဲအံၤလၢပဟံၣ်အမဲာ်ညါဘၣ်မ့ၢ်နီၤ. ပဟံၣ်အမဲာ်ညါပသူၣ်တၢ်မ့ၢ်နီၤ. ဒီးယကပၠးန့ၢ်သု မ့ၢ်လၢသုအိၣ်န့ၣ်သုထံၣ်ဘၣ်အဝဲထူၣ်ထဲထဲယဲနီၤ. ပှၤညါလၢ မ့ၢ်ထံၣ်ဘၣ်ဝဲထူၣ်ဖးဒိၣ်ကံယဲအံၤ ပၠးန့ၢ်သုလံ. အံၤပၠးန့ၢ်သုအဂၤတခါမ့ၢ်နီၤ. အဂၤတခါန့ၣ် ပၠးန့ၢ်သုမ့ၢ်နီၤ. အဝဲန့ၣ် နကွၢ်စွါလၢမူခိၣ်အလွဲၢ်အီၤနီၤ. ခဲန့ၣ်ဘၣ်လၢပကလိဃ့အီၤပဘုမ့ၢ်နီၤက့ မူခိၣ်အလွဲၢ်ဒုးအုၣ်မး မူခိၣ်အလွဲၢ်အုၣ် မုၢ်တဆဲးလီၤဘၣ် သုအိၣ်န့ၣ် မ့ၢ်မုၢ်ဆဲးလီၤက့ၤဧါ လၢပအိၣ်အီၤဒုးမုၢ်တဆဲးလီၤဘၣ်. ပပၠးန့ၢ်သုမူခိၣ်အလွဲၢ်မ့ၢ်နီၤ. မူခိၣ်အလွဲၢ်ဒုး ထံၣ်ဘၣ်ထဲတၢ်အၢသ့ၣ်တဖၣ်လီၤ. ဖျါတကဆှဲကဆှီဒံးဘၣ်. ပၠးန့ၢ်သု နာ်က့လၢန့ၣ်တကပၤဒုး မၤသးလၢကဟဲကိၢ်လီၤတစဲးစဲးဘၣ်ဆၣ်နာ်က့န့ၣ် အဝဲန့ၣ်မုၢ်ဂီၤန့ၣ် ဟဲခုၣ် ဟဲစူၤလီၤဒံး ဒီးပၠးန့ၢ်သုဝး ကၠီသ့ၣ်တဖၣ်နီၤ. ဒီးပၠးန့ၢ်သုမူခိၣ်အလွဲၢ် ဒီးပတၢ်သူၣ်အီၤဖျးအီၤနီၤ, တၢ်သူၣ်အီၤဖျးအီၤ, ဒိးပၠးန့ၢ်သုမ့ၢ်နီၤ, ဒိးပၠးန့ၢ်သုပှဲၤအံၤလီၤ တနံၤညါအံၤနီၤ. တၢ်ဘျုးဒိၣ်မးလီၤနီၤ, တၢ်ဘျုးကိးဂၤဒဲး ကစၢ်ယွၤကဆိၣ်ဂ့ၤသုနီၤ. အဝဲန့ၣ် ပဒိးပၠးန့ၢ်သုတဂီၤညါအံၤ တၢ်လၢပမၤမ့ၢ်နီၤ, တၢ်ဘျုးဒိၣ်မးန့ၣ်လီၤ.